ခုမံၤလၢအခဲတဲလီၤဒီးတၢ်လၢပျၢၤဖိတယုၢ်လီၤ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤလီၤ. အိၣ်ခိးကနၣ်သပှၢ်ကိးဂၤဒဲး. ခုမံၤလၢအခဲတဲဒၣ်နီၣ်ထိၣ်လါ ဒီး ခုမံၤလၢအခဲတဲအီၤဒီးကၠီဖီဆွဲဝါလီၤ. နီၣ်ဖီဆွဲဝါလီၤ. သ့ၣ်ညါအိၣ်ခိးကနၣ်ဝဲ ကိးဒံကိးဂၤဒဲး အံၤဒုးဖိသ့ၣ်လံၤသ့ၣ် ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤလီၤ. ဖုဖုမံၤလၢအခဲတဲလီၤဝဲလီၤ. လၢပျၢၤတဘျီန့ၣ်နၤ တဲဝဲဒၣ် နီၣ်ထိၣ်လါန့ၣ်ဒုး အိၣ်ဝဲဒၣ်လၢ ခူပူၤလၢဝ့ၢ်ပူၤလီၤ. ကၠီဖီဆွဲဝါကအိၣ်ဝဲလၢတၢ်ဃၢၤထံးလီၤနၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲဒၣ်အိၣ်ဝဲဒၣ်လံ. နၤတထံၣ်န့ၣ်ဒုး ကၠီဖီဆွဲဝါန့ၣ် အိၣ်ဖျဲၣ်ထီၣ်နီၣ်ထိၣ်လါဒီးအိၣ်ဖျဲၣ်ထီၣ်လံ. တထံၣ်န့ၣ်ဒုး အမိၢ်ပၢ်အိၣ်လၢကၠိ လၢကီၢ်က့ၤ နၤမ့ၢ်တထံၣ်န့ၣ်ဒုး အမိၢ်ပၢ်ဆှၢအီၤ လၢကၠိလၢကီၢ်န့ၣ်ဒုး ပှၢ်တဲဝဲဒၣ် မၤတဘၣ်ဘၣ် တဲဝဲဒၣ် ဒိၣ်ဧၢ, နၤတထံၣ်န့ၣ်ဒုး အါ နဲဒၣ်နတၢ်သ့တၢ်ဘၣ်အိၣ်န့ၣ် ကိးဒၣ်နီၣ်ထိၣ်လါအပၢ်န့ၣ် အပၢ်န့ၣ် မၤတဘၣ်ဘၣ် ယဝဲဒုးတၢ်အိၣ်လၢတၢ်ခိတၢ်ဃၢၤဒီး ဖဲးအီၣ်သံၣ်ဖဲးအီၣ်ဃုာ်လီၤဒီး ယဖိခွါဒီးအိၣ်ဝဲတဂၤဒီး သးဝဲဒၣ်နာ်က့ဒိၣ်ဧၢ, သးဖိမုၣ်ဒုးအိၣ်တဂၤက့ၤ နၤတဲဝဲဒၣ် တၢ်ကဲထီၣ်ကၠီလိၣ်ကဲထီၣ်ကၠီပၤကၢ်ဒုးပှၤ အိၣ်ဝဲတဂၤက့ၤလီၤဒုး တၢ်ဘၣ်ကဲဃာ်ဒီးမိၢ်ပၢ်မၤလိဘၣ်ယၤတဘၣ်ဘၣ်နၤဧၢ, ယၤဒီးဒိၣ်နဲဒၣ် နကဲလၢကၠီလိၣ်ကၠီပၤ နတၢ်အိၣ်နတၢ်ယၢၤ လၢကီၢ်အံၤဒီးတၢ်တအိၣ်တၢ်တယၢၤက့ၤဘၣ် တဲဝဲဒၣ်ဒိၣ်ဧၢ, ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢ ကၠီဖီဆွဲဝါဃီန့ၣ်ဒုး ပှၤ တၢ်ဝဲလံ ကၠီဖီဆွဲဝါန့ၣ် တၢ်တအိၣ်ဘၣ်, ဒ်သိးလၢ နီၣ်ထိၣ်ဘီန့ၣ်ဒုး နီၣ်ထိၣ်လါန့ၣ်ဒုး တၢ်အိၣ်ထီၣ်လံ, နၤတထံၣ်န့ၣ် တၢ်ဘၣ်ကဲဝဲအမိၢ်ပၢ်ကဲဝဲလၢကၠီလိၣ်ကဲလၢကၠီပၤဒီး ဒိၣ်ထီၣ်ထီထီၣ်ဝဲန့ၣ်, နၤတထံၣ်ဒုး ပှၤဟဲက့ၤအါထီၣ်ဖဲန့ၣ်ဒုး ဖဲပှၤခူဖဲပှၤဝ့ၢ်န့ၣ်ဒုး ပှၤ တထံၣ်ဒုး ဒ်သိးလၢနီၣ်ထိၣ်လါအမိၢ်ပၢ်ယံာ်ဘျီဒုး ပှၤဆှၢအီၤလၢကၠိနၤတထံၣ်န့ၣ်ဒုး ပှၤဆှၢအီၤလၢကၠိလံ, နီၣ်ထိၣ်လါန့ၣ်ဒုး, နီၣ်ထိၣ်လါန့ၣ် အပၢ်ဆှၢအီၤလၢကၠိဘျီဒုး ပှၤ ဒ်သိးလၢ အဝဲဒၣ် ဒ်သိးလၢကၠီဖီဆွဲဝါဒုး ပှၤမိၢ်ပၢ်ဆှၢအီၤလၢကၠိ က့ၤလီၤနၤတထံၣ်န့ၣ်ဒုး ဝဲလဲၤအိၣ်ကၠိအိၣ်ကီၢ်ဝဲလၢ ကၠီပၤခူကၠီပၤဝ့ၢ်ယ့ၤ တထံၣ်န့ၣ်ဒုး အမိၢ်ပၢ်အီၤဒီးအိၣ်ဝဲလၢတၢ်ဂီၤထံးန့ၣ် တၢ်တအိၣ်တၢ်တယၢၤဘၣ် ကၠီဖီဆွဲဝါန့ၣ် ပှၤ တထံၣ်န့ၣ်ဒုး မ့ၢ်ဒ်သိးလၢနီၣ်ထိၣ်လါအီၤဒုး ဒီးတၢ်မိၢ်ပၢ်ဒီးမ့ၢ်ကၠီလိၣ်မ့ၢ်ဝဲလၢကၠီပၤဒီး တဘၣ်ကိၢ်ဘၣ်ဂီၤဘၣ် ဒ်သိးလၢကၠီဖီဆွဲဝါဟီဒုး တၢ်မိၢ်ပၢ်ဒီးတၢ်တအိၣ်တယၢၤဒီးအိၣ်ကြီဝဲဒၣ် ဘၣ်လဲၤဖဲးအီၣ်သံၣ်ဖဲးအီၣ်ဃုာ် ကၢ်ကၢ်န့ၣ်လီၤနၤ ကၠီဖီဆွဲဝါန့ၣ်ဒုး အိၣ်လံ ကၠီဖီဆွဲဝါန့ၣ် အိၣ်ဝဲဒၣ်တနံၤတခီန့ၣ်ဒုး ပှၤ ဒ်သိးလၢကၠီဖီဆွဲဝါန့ၣ်ဒုး ဒိၣ်ထီၣ်လံ အမိၢ်ပၢ်ဆှၢအီၤလၢကၠိဒီး အကစၢ်မၤ မၤမၤမၤဝဲဒီးဒိၣ်ထီၣ်လံ နၤဖျိကၠိဖျိကီၢ်ယ့ၤ မ့ၢ်တထံၣ်န့ၣ်ဒုး ပှၤက့ၤအိၣ်ဝဲလၢဟံၣ်န့ၣ်ဒီး ပှၤဝဲလဲၤပီတကိးဒီး အဝဲဒၣ် နီၣ်ထိၣ်ဘီန့ၣ်လီၤနၤ နီၣ်ထိၣ်လါန့ၣ်လီၤ တထံၣ်န့ၣ်ဒုး ပှၤ မုၢ်ဂီၤခီနီၣ်ထိၣ်လါန့ၣ် ဟဲလီၤထီၣ်ကၠိဒီး ဒုးအီၣ်ဒုးအီယံာ်ဘျီဒီး ကၠီဖီဆွဲဝါဒီးလဲၤထီၣ်ဝဲကၠိဒီး အဝဲဒၣ်ဒုးအီၣ်နီၣ်ထိၣ်လါန့ၣ် နၤဘၣ်ဒီးတၢ်ကၠိဒၣ်ဒ့ၣ်စၢၤဃိတကဲဖိယ့ၤ တထံၣ်န့ၣ်ဒုး သုဝဲအိၣ်အိၣ်ကၠိန့ၣ်ဒုး ပှၤဒ်သိးလၢ အဝဲဒၣ် နီၣ်ထိၣ်လါန့ၣ်ဒုး ပှၤအိၣ်ကၠိဒုး ပှၤမၤလံာ်မၤလဲၢ်ဘၣ်တပှၢ်လီၤ. နၤတထံၣ်န့ၣ်ဒုး ယံာ်ဒုးနီၣ်ထိၣ်လါန့ၣ်ဒုး အဖုအိၣ်ထီၣ်နၤ မ့ၢ်ကၠီဖီဆွဲဝါဒုး ပှၤအဖုတအိၣ်ဘၣ် နၤတထံၣ်န့ၣ်ဒုး နီၣ်ထိၣ်လါန့ၣ် ဖုအိၣ်လံတဂၤ နၤတထံၣ်န့ၣ်ဒုး ပှၤမၤလံာ်မၤလဲၢ်ဒုးဘၣ်တပှၢ် ကၠီဖီဆွဲဝါနာ်က့ မၤလံာ်မၤလဲၢ်ဘၣ်တပှၢ်က့ၤလီၤ နၤတထံၣ်န့ၣ်ဒုး ဝဲအိၣ်ဝဲဒၣ်လၢဟံၣ်လၢဃီယံာ်ဘျီဒုး ပှၤမ့ၢ်တထံၣ်န့ၣ်ဒုး အိၣ်သုဝဲခံဂၤန့ၣ်ဒုး အိၣ်ကၠိဖျိလံ နၤတထံၣ်န့ၣ်ဒုး အိၣ်ဝဲလၢကၠိလၢကီၢ်ဘျီဒုး နီၣ်ထိၣ်လါအိၣ်လၢကၠိ ပှၤနီၣ်ထိၣ်လါဂီၢ်တၢ်မိၢ်ပၢ် တၢ်အိၣ်တၢ်ယၢၤ ဒ်သိးလၢကၠီဖီဆွဲဝါဃီဒီးသိၣ်လိအီၤတၢ်အဲၣ် အိၣ်အိၣ်ကၠိဝဲဒၣ်ဖျိလံ ဘျီဒုးတၢ်မၤသးမၤအီၣ်သံးမၤအီၣ်ဃုာ် အိၣ်ဝဲလၢတၢ်ခီၣ်ထံးန့ၣ် တ့ထီၣ်ဝဲဒီးအဟံၣ်တဖျၢၣ်ဖိဝဲန့ၣ်အိၣ်ဝဲဒီဖိမိၢ် ပှၤဟဲအိၣ်ဒုး ပှၤအိၣ်ဒီးအီၤယ့ၤ ဖဲအဘူးဘူးဖဲန့ၣ်ဒုး ပှၤအိၣ်ဖဲန့ၣ်တၢ်စီၤပၤကူစီၤပၤဝ့ၢ်ဒီတဖျၢၣ်ညါနၤ ပှၤမ့ၢ်တထံၣ်န့ၣ်ဒုး ပှၤအိၣ်ကၠိဖျိလံ, ဒ်သိးလၢစီၤဘီဆဲးဝါန့ၣ် အိၣ်ကၠိဖျိဘျီဒုး ပှၤတထံၣ်န့ၣ်ဒုး ပှၤတဲအီၤ နအိၣ်ကၠိဖျိထီၣ်လံ ဒုးနဘၣ်သိၣ်လိအီၣ်က့ၤတၢ်လီၤဧၢ, ယၤဒီးတထံၣ်န့ၣ်ဒုး ပှၤနီၢ်တိၢ်လါန့ၣ်ဒုး သိၣ်လိတၢ်လံယ့ၤ နၤ ဒ်သိးလၢစီၤဘီဆဲးဝါဒုး သိၣ်လိတၢ်လံ, နၤမ့ၢ်တထံၣ်န့ၣ်ဒုး သိၣ်လိတၢ်ဝဲဝံၤဘျီဒုး အါ တထံၣ်န့ၣ်ဒုး ခံဂၤန့ၣ်ဒုး မၤသးဒ်သိးလၢ မဲာ်ဘၣ်လိာ်သးက့ၤ, နၤတထံၣ်န့ၣ်ဒုး ပှၤ မဲာ်ဘၣ်လိာ်သးတပှၢ်, နၤခံဂၤန့ၣ် ပှၤတထံၣ်န့ၣ်ဒုး အိၣ်ဝဲဒၣ်သိၣ်လိတၢ်ကိးမုၢ်နံၤ, ကိးမုၢ်နံၤလီၤဘၣ်ကဲတရူး ကဲသရၣ်ဝဲဒၣ်လၢပတီၢ်ထီ ခံဂၤလၢာ်လီၤ နၤတထံၣ်န့ၣ်ဒုး အဝဲအိၣ်လီၤတထံၣ်န့ၣ်ဒုး မၤတပှၢ်, နၤမ့ၢ်တထံၣ်န့ၣ်ဒုး သိၣ်လိတၢ်ပှၢ် ဒ်သိးလၢ အဝဲဒၣ် နီၢ်ထိၣ်လါပၢ်န့ၣ်ဟဲကွၢ်ဒုး အါ သုသိၣ်လိတၢ်ဒုးကနၤ, နၤမ့ၢ်တထံၣ်န့ၣ်ဒုး ဘၣ်မၤကၢ်လီၤတံၢ်ဒီး အဝဲတဂၤတဘၣ်မၤကၢ်လီၤပၢ်ဧၢ ပှၤခံဂၤန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး သိၣ်လိတၢ်ပှၢ်, ပှၤဟဲသိၣ်လိတၢ်ဒုး ဒီဒူၣ်အမုာ်ကၢ်ကၢ်န့ၣ်ဒုးတအိၣ်ဘၣ်, ဒ်သိးပှၤခံဂၤန့ၣ်ဘၣ်, နၤတထံၣ်န့ၣ်ဒုးပှၤ မ့ၢ်တထံၣ်န့ၣ်ဒုး သုဝဲအိၣ်လီၤ နၤတထံၣ်န့ၣ်ဒုး သုဝဲအိၣ်လံ, တထံၣ်န့ၣ်ဒ်သိးလၢ ကၠီဖီဆဲးဝါခီဒုး ပှၤတနံၤတခီန့ၣ်ဒုး ဝဲဟးက့ၤလၢအဟံၣ်နၤ ဟးက့ၤလၢအဟံၣ်ဘျီဒုး ပှၤ သိၣ်လိတၢ်ဒုး ပှၤမၤအီၣ်ဒံးမၤအီၣ်လဲၢ်ဒုးဝံၤလံ, နၤဒ်သိးလၢ သိၣ်လါန့ၣ်ဒုး အပၢ်ကလဲၤဆှၢအီၤဒီးလၢ ပှၤထံပှၤကီၢ်မၤသးအပတီၢ်ဖုး နီၢ်မ့ၢ် အဝဲဒၣ် ကၠီဖီဆဲးဝါဒီး ကၠီဖီဆဲးဝါဃီဒုး ပတီၢ်ထီထီၣ်လံ, အဃိန့ၣ်သိၣ်လိတၢ်ဘျီဒုး ပှၤအပၢ်ကလဲၤ ပာ်အီၤလၢပှၤထံပှၤကီၢ်လီၤ, နၤတထံၣ်ဒုး ဒ်သိးလၢနသိၣ်လါဒုး မ့ၢ်တထံၣ်န့ၣ်ဒုး နထိၣ်လါန့ၣ်ဒုး ပှၤတထံၣ်န့ၣ်ဒုး အပၢ်ကလဲၤဆှၢအီၤလီၤ, တၢ်စူၤလီၤဒုး အါ တဲဝဲဒၣ် လဲၤတဲဘၣ်ကွၢ်ဒီးသးခွါတဂၤန့ၣ်က့မး တဲဝဲဒၣ်ပၢ်ဧၢ သးလဲၤအိၣ်တဂၤဒီးလဲၤအိၣ်တမုာ်က့ နၤလၢ ပှၤထံပှၤကီၢ်လၢန့ၣ်ဒုး အါ ဒီးနလဲၤအိၣ်တမုာ်ဒီးမ့ၢ်ဒ်လဲၣ် သ့ၣ်ညါလဲၣ် တဲဝဲဒၣ်လဲၤကွၢ်ဝဲဒီး သးခွါတဂၤန့ၣ် နၤတထံၣ်န့ၣ်ဒုး လဲၤဝဲန့ၣ်တထံၣ်န့ၣ်ဒုး ဝဲလဲၤကွၢ်ဒီးအခွါတဂၤလံ နၤတထံၣ်န့ၣ်ဒုး ဝဲလဲၤကွၢ်ဝဲဒီးအခွါဘျီဒုး ပှၤအခွါတဲအီၤဒီး တၢ်သးမိၢ်သးပၢ်သၢသးတန့ၢ်အခွါမုၣ်ဧၢ, နမၤဒုး နမ့ၢ်လဲၤဒုး နာ်က့ၤပဝဲတဘၣ် အိၣ်လီၢ်ခံန့ၣ်ဧါ, မ့ၢ်တထံၣ်န့ၣ်ဒုး ဒ်သိးလၢ အပၢ်န့ၣ် တဲဝဲဒၣ်ဒ်သိးလၢနီၢ်ထိၣ်လါအပၢ်န့ၣ်ဒုး အါ တဲဝဲဒၣ်ဖိဒိၣ်ခွါ နမ့ၢ်လဲၤခံဂၤဒုး ကိညါဝဲတကဲဧါ, တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤတၢ်ကစူၤလီၤလီၤ, နထံၣ်န့ၣ်ဒုး တၢ်ကစူၤလီၤထီၣ်လံ, တထံၣ်န့ၣ်ဒုး တၢ်စူၤလီၤ သုဝဲလဲၤအိၣ်ဝဲလၢ ပှၤထံပှၤကီၢ်န့ၣ် နထံၣ်န့ၣ်ဒုး ပှၤလဲၤမၤဝဲ ဒၣ်လံၤဖိလဲၢ်ဖိက့ၤ, နမ့ၢ်တထံၣ်ဒုးမၤဝဲဒၣ်ဖိ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အိၣ်ထီထီၣ်ဝဲဒၣ်လၢ ကီၤလၤဝါထံကီၤလၤဝါကီၢ်က့ၤ, နမ့ၢ်တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ် အိၣ်အိၣ်ဝဲဒၣ်ဒ်သိးလၢ ကၠီ ဆွဲဝါန့ၣ်ဒုး ပှၤတထံၣ်န့ၣ်ဒုး ကၠီဆွဲဝါဒုးအါ တဲဝဲဒၣ် သးအိၣ်ကၠိဒုးဖျိလံ အိၣ်တ့ၢ်က့ၤနၤလီၤ တဲဝဲဒၣ် ယၤဒီးတဲဝဲဒၣ်သးဝဲဒၣ်ဒုးဘၣ်ဒီး သးကဘၣ်ဟးက့ၤလီၤ တဲဝဲဒၣ်အါ နဟးက့ၤဒီး ပအိၣ်ဂ့ၤတဂၤ ပအိၣ်မုာ်ဧါ ဝဲတဂၤဃီဒုး အါ မ့ၢ်တထံၣ်န့ၣ်ဒုး ဒ်သိးလၢကၠီဆွဲဝါန့ၣ်ဒုး ဟးက့ၤလံ, နထံၣ်ဒုးတဲဘၣ်မၤခဲညါဒုး ပှၤမ့ၢ်တထံၣ်န့ၣ်ဒုး ဝဲဟးက့ၤလၢကျဲန့ၣ်ထံၣ်န့ၣ်ဒုး ဝဲဟးက့ၤလၢကျဲဘျီဒုး ပှၤမၤလံၤမၤလဲၢ် သ့ဘျီဒုး ဟးက့ၤတၢ်န့ၣ်အိၣ်ဒီး တိၤဖးဒိၣ်တဘိနၤ တိၤဖးဒိၣ်တဘိန့ၣ်ဒုး မၤတဘၣ်လၢၤဘၣ်, တထံၣ်န့ၣ်ဒုး ဟးက့ၤဝဲတုၤဖဲန့ၣ်ဒုး တိၤဖးဒိၣ်ကၢ်လီၤန့ၢ်အီၤတတဝးဒံး တိၤဖးဒိၣ်ကၢ်လီၤန့ၢ်အီၤဘျီဒုးအါ, မ့ၢ်တထံၣ်ဒုးဝဲလီၤ ထွံနၤထံၣ်န့ၣ်ဒုးအါ, ပှၤတဲအီၤ ပှၤက့ၤတဲအီၤလၢ န့ၣ်ဘျီဒုး နခွါဒုးလီၤထွံလံအံၤ, ပှၤက့ၤတဲနထိၣ်လါဒီးလီၤထွံကျဲဖဲလဲၣ်, အါ လီၤဝဲတုၤလၢန့ၣ် နာ်သ့ၣ်န့ၣ် ပှၤလၢန့ၣ်အီၤတိၤကါဒုးလီၤ ဒိးဝဲတိၤန့ၣ်ကယီယီ ဖူလူနာ်သ့ၣ်န့ၣ် လီၤဝဲလၢထံကံၢ်ကီၢ်ပူၤန့ၣ် ပှၤလဲၤမၤတန့ၢ်မၤလီၤ ပှၤလူၤတရီလူၤတရီယံာ်လီၤတဒၢ နာ်သ့ၣ်န့ၣ်ဒုး ပှၤလူၤတရီလူၤတရီတဒၢ ယံာ်လီၤလီၤတုၤဝဲလၢပှၤခိၣ် လီၤတုၤလၢပှၤဝ့ၢ်န့ၣ် မ့ၢ်တထံၣ်န့ၣ်ဒုး လီၤ လီၤလီၤလီၤဆူဝဲတုၤဝဲလၢ အဝဲဒၣ် ပှၤခူပှၤဝ့ၢ်နၤကွၢ် မ့ၢ်တထံၣ်န့ၣ်ဒုး မၤတဘၣ်က့ၤက့ၤဟးက့ၤလီၤတဘၣ်လၢၤဘၣ်ပှၤ ထံၣ်န့ၣ်ဒုး ဝဲထံဝီၤဃီၤန့ၢ်အီၤလၢ ကၢၢ်နံၤထံးလီၤ နာ်သ့ၣ်န့ၣ်ဒုး ထံဝီၤဃီၤန့ၢ်အီၤလၢကၢၢ်နံၤထံးလံ ထံၣ်န့ၣ်ဒုး ထံဝီၤဃီၤဘျီဒုး ဝဲက့ၤအိၣ်ဝဲလၢ အဝဲဒၣ်ထံကျိဝၢ်တပၤန့ၣ် ထံၣ်န့ၣ်ဒုး ပှၤတၢ်လီၤထွံတၢ်သ့သ့တနံၤသီသီတနၤဒုးဖျိဝဲဖး ယံာ်ထံၣ်န့ၣ်ဒုး ပှၤ ယံာ်ဘျီဒုး ဘၣ်လၢ ဖုပှၢ်ကၠံတဂၤက့ၤ ဟဲဒိးဃီၤချံအိၣ်လၢသဝီပူၤန့ၣ် ထံၣ်န့ၣ်ဒုး အိၣ်ဝဲလၢသဝီပူၤဒီး ဟဲဒိးဃီၤအချံန့ၣ် ပှၤတဲဝဲဒၣ်တံၤဧၢ တဲဝဲဒၣ်မၤတကဲလၢၤဘၣ် ထံၣ်န့ၣ်ဒုး ပှၤအခွါမုၣ်လၢလီၢ်ခံဂီၤဒုး ဆိကမိၣ်ဆိကမးအီၤက့ၤ နၤတထံၣ်န့ၣ်ဒုး ပှၤ ဘၣ်ဟဲထီၣ်တၢ်ဒီး အခွါမုၣ်အိၣ်ဒုးတၢ်ဖးယံာ်ဖးထီညါဒီး မ့ၢ်တထံၣ်န့ၣ်ဒုး အဝဲဒၣ်ပှၤဟဲဝၢ်ဃီၤန့ၢ်အချံလီၤဒုး ဝဲဒိးထီၣ်ဝဲဒၣ်ချံ နၤထံၣ်န့ၣ်ဒုး ဒိးထီၣ်ဝဲဒၣ်ချံမုၢ်မုၢ်နီၢ်နီၢ်, နမ့ၢ်တထံၣ်န့ၣ်ဒုး ဒိးထီၣ်ဝဲချံဘျီဒုး က့ၤဃီၤဝဲလၢ ပှၤကိာ်ပူၤပှၤဝ့ၢ်ပူၤတ့ၢ်, နထံၣ်န့ၣ်ဒုး က့ၤဃီၤဒီးအဝဲအိၣ်ဝဲဒၣ်လၢပှၤခ့ၣ်ဃၢၤန့ၣ် ပှၤဖုပှၢ်ကံဂၤဒုးက့ၤထီၣ်ဝဲလၢ အဟံၣ်ပူၤဃီပူၤနၤစဲးပၠီဒၣ် ပှၤဒီးအမါဟီဒီးလဲၤထံၣ်န့ၢ်ပှၤတဂၤဖုလဲၣ်, အါ တဲဝဲဒၣ် အတၢ်အိၣ်တဘူးဘၣ်, နတထံၣ်ဒုး အတၢ်အိၣ်ဖးယံၤ, တဲဝဲဒၣ်အိၣ်လၢန့ၣ် တဲဝဲဒၣ်တၢ်လီၤထွံ, တဲဝဲဒၣ်အံၤဒုး ယၤဒီး ဒီးဖီၣ်ခဲခဲလၢ မ့ၢ်တထံၣ်န့ၣ်ဒုး တၢ်လီၤဆွံလံ, တဲဝဲဒၣ်အံၤဒုး ယၤဒီး မ့ၢ်လီၤဆွံဒီးလီၤဆွံပှၤ, သးထံၣ်န့ၢ်က့ၤယၤဖုပှၢ်တဂၤဒုး အဒံၣ်တအိၣ်အဖိတအိၣ်က့ဘၣ်, နမ့ၢ်တထံၣ်န့ၣ်ဒုး လဲၤမၤ မၤဃုဝဲဒၣ် ကၠၢ်ကၠၢ်နးနးလီၤ, နထံၣ်န့ၣ်ဒုး အိၣ်လၢဝ့ၢ်ဃၢၤက့, ထံၣ်န့ၣ်ဒုးပှၤ တၢ်ဖိ ပိာ်ခွါဂၤလီၤပှၤ အိၣ်ဝဲလၢန့ၣ်ဃီဒီး အမိၢ်မၢလီၤဒုးအါ, ပှၤတဲအီၤနဖိခွါ တ့ၢ်ဒုးနဖိခွါလီၤထွံလံ, အံၤဒီး ဒီးသးဖိဒီးအိၣ်မးတဂၤလီၤဒီးလီၤ, ဒုးဒီးမ့ၢ်မၤဒ်လဲၣ်, မၤဘၣ်ဘၣ်, ထံၣ်န့ၣ်ဒုးပှၤလဲၤလီၤလူၤဃု, ပှၤထံၣ်လၢၤဘၣ်ဘၣ်ဒီးကသံ, ပှၤတဲဘျီဒုးပှၤ, မ့ၢ်တထံၣ်ဒုးဃူထီၣ်ဝဲဒၣ်လၢ အဒ့မုၣ်နၢ်က့, နအ့, ထံၣ်န့ၣ်ဒုးအဒ့မုၣ်ဒုးဟီၣ်ဝဲဒၣ်နၤ ထံၣ်နီၢ်ထိၣ်လါဒုးဟီၣ်ဒဲးလိၤ ထံၣ်လၢၤဘၣ်, တထံၣ်ဒုးအပၢ်တဲအီၤမၤတဘၣ်ဘၣ် ဖိမုၣ်ဧၢ, ပမၤတဘၣ်ဘၣ်, အံၤဒုးတၢ်တၢ်လီၤဆွံယၤဒုး မၤတဘၣ်လၢၤဘၣ်, မ့ၢ်တထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်လံနီၤ ထံၣ်န့ၣ်ဒုးအိၣ်ဝဲဒၣ် မုၢ်မုၢ်နီၢ်နီၢ်, နမ့ၢ်တထံၣ်န့ၣ်ဒုးန့ၣ် သရၣ်အိၣ်ဝဲဖဲန့ၣ်ဒုး ပှၤ အံၤဘၣ်ပှၤဃုဂီၤတဘၣ်လၢၤဘၣ်, ထံၣ်န့ၣ်ဒုး အဝဲလီၤဝဲဆူလါဒံး, နမ့ၢ်တထံၣ်န့ၣ် မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ်, ထံၣ်န့ၣ်ဒုးဝဲအိၣ်ဝဲဒၣ်လၢန့ၣ်, နထံၣ်န့ၣ်ဒုး မ့ၢ်ထံၣ်န့ၣ်ဝဲအိၣ်လံ, ထံၣ်န့ၣ်ဒုး ဝဲအိၣ်ဝဲကၠၢ်ကၠၢ်နးနး, နမ့ၢ်တထံၣ်န့ၣ်ဒုး အဝဲအိၣ်ဝဲမုၢ်မုၢ်နီၢ်နီၢ်လီၤ, မ့ၢ်တထံၣ်န့ၣ်ဒုး ပှၤ ထံၣ်ဒုးတထံၣ်လၢအဒံၣ်ထံၣ်လၢအဖိဂၤဒုးဝဲအိၣ် ပှၤ ဒ်သိးလၢကၠီလိၣ် ဒ်သိးလၢကၠီဖးအီၤဒုး အတၢ်ဟဲဝဲလၢအအိၣ်က့ၤ, နမၤဒ်လဲၣ်, တဲဝဲဒၣ်အံၤ သးဖိမုၣ်ဒီးအိၣ် ဒီးနထိၣ်လါဒီးလၢ နဖိခွါဂၤတအိၣ်ဘၣ်ဘျီဒုး မၤဒ်လဲၣ်, နတဲဝဲဒၣ်ဒိဝဲဒီးမၤတဘၣ်က့ၤ နထံၣ်န့ၣ်ဒုး ယံာ်ဘျီဒုး နထိၣ်လါန့ၣ်ဒုး ပှၤအိၣ်ကၠိဝဲန့ၣ်ဒုးဖျိလံ, ဒ်န့ၣ်ဒုး အိၣ်လၢကၠိန့ၣ်ဒုးဖျိဘျီဒုး မၤတဘၣ်ဘၣ်, အိၣ်လၢကၠိန့ၣ်ဒုးဖျိဝဲကၠးကၠးနးနး, တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ဒ်န့ၣ်ဒုး ပှၤထိၣ်လါဒုး ပှၤတ့ထီၣ်က့ၤ တိၤသ့လံ, ပှၤတ့ထီၣ်က့ၤဝဲဝံၤဘျီ နထိၣ်လါန့ၣ်ဟးက့ၤအိၣ်ဝဲဒၣ်လၢအဟံၣ်န့ၣ်, နဒ်န့ၣ် ထိၣ်လါက့ၤအိၣ်လၢအဟံၣ်လံ, ဒ်န့ၣ်ဒုး ဟးက့ၤဖံးတၢ်မၤတၢ်ပှၤ လဲၤကွၢ်ဆၢဝဲဒီး တၢ်ပိာ်ခွါအမိၢ်ပၢ်ခံက့ၤ, နမ့ၢ်တထံၣ်န့ၣ် လဲၤကွၢ်ဆၢဝဲဒၣ်ဒီး မ့ၢ်တထံၣ်န့ၣ်ဒုး ကၠီဖီဆဲးဝါဒုး လီၤအိၣ်ဝဲလၢ ပှၤထံပှၤကီၢ်န့ၣ်, နတထံၣ်န့ၣ်ဒုး ဟးက့ၤတသ့တဘၣ်လၢၤဘၣ်, န့ၣ်ကျဲလိာ်ဖုလဲၤလိာ် ဖုလီၤက့ၤ, နတထံၣ်န့ၣ်ဒုး ဝဲအိၣ်ဝဲဒၣ်ဒီးဖုသးပှၢ်တဂၤန့ၣ်က့ၤ, နတထံၣ်န့ၣ်ဒုး အဝဲအိၣ်ဒီးဖုသးပှၢ်တဂၤန့ၣ်လံ, ထံၣ်လၢဒ်သိးလၢကၠီဖီဆဲးဝါန့ၣ်ဒုး အိၣ်ဝဲဒီးဖုသးပှၢ်ကၠးကၠးနးနး, ထံၣ်န့ၣ်ဒုးမၤစၢၤဝဲ ဖုသးပှၢ်တၢ်က့ၤ, နတထံၣ်န့ၣ်ဒုး မၤစၢၤဝဲဒၣ်မုၢ်မုၢ်နီၢ်နီၢ်, လီၤထံၣ်န့ၣ်ဒုး ဘၣ်ကိၢ်မၤဝဲဒၣ် ဖုသးပှၢ်တဂၤဒုး တၢ်ဟ့ၣ်လီၤဒီးအစ့က့ၤ, ထံၣ်န့ၣ်ဒုး တဲဝဲဒၣ်တဘၣ်ကိၢ်ဘၣ်, ဒ်သိးတဲဝဲဒၣ် နဟဲလီၤဆွံတၢ်ဒုး တဲဝဲဒၣ်တၢ်ဘၣ်ညီပှၤဝ့ၢ်တဖျၢၣ်မ့ၢ်နတဝီအိၣ်ဖုလဲၣ်, အိၣ်ဖုလီၤဒုးသးတကျၢၤက့ၤဘၣ်, အိၣ်ဖဲအံၤ မ့ၢ်န့ၢ်ကျိၣ်န့ၢ်စ့မ့ၢ်အါဒီး ပှၤမ့ၢ်မၢနၤလၢဒီးလဲၣ်, ပှၤမ့ၢ်မၢနမၤတၢ်ပှၤ, တထံၣ်န့ၣ်ဒုးဝဲအိၣ် အိၣ်ဒ်သိးလၢ ဖုသးပှၢ်န့ၣ် ပှၤဒ်သိးလၢစီၤပၤအိၣ်တဂၤက့ၤ, နထံၣ်န့ၣ်ဒုး စီၤပၤအိၣ်တဂၤန့ၣ်ဘျီဒုး မၤတဘၣ်ဘၣ်, တထံၣ်န့ၣ်ဒုး စီၤပၤအိၣ်လၢတဂၤန့ၣ်ဒုး ပှၤတဲဝဲဒၣ်ဖုသးပှၢ်ဧၢ, နလံၤတဂၤဒုး မ့ၢ်မၤလံာ်မၤလဲၢ်အါ, သးလံၤဒုးသိၣ်လိတၢ်အိၣ်လၢန့ၣ်ဒုး ဟဲထီၣ်အိၣ်သိၣ်လိတၢ်လၢ အဝဲဒၣ်ကီၤလၤဝါကီၢ်န့ၣ်အဃိန့ၣ် တိၤကၢ်န့ၢ်အီၤန့ၣ် သးက့ၤက့ၤတဘၣ်လဲၤက့ၤတဘၣ်, ပှၤမ့ၢ်တထံၣ်န့ၣ်ဒုး ဘူးထီၣ်လၢတၢ်ကစူၤလီၤလံ, နထံၣ်န့ၣ်ဒုး ဘူးထီၣ်လၢတၢ်ကစူၤလီၤဘျီဒုး အါ မ့ၢ်တထံၣ်န့ၣ်ဒုး ပှၤတဲအီၤနမၤလိလံာ်သ့ဧါသ့, ထံၣ်န့ၣ်ဒုး ပှၤဝဲအိၣ်လၢကၠိ ဖုသးပှၢ်ဆှၢအီၤလၢကၠိလီၤ, နတထံၣ်န့ၣ်ဒုး မၤလိလံာ်လၢဖုသးပှၢ်တဂၤန့ၣ် အီၣ်ဘၣ်ပျၢ်ယ့ၤ, ဖုဒီးဖံဒုး ပှၤမ့ၢ်တထံၣ်ဒုး ပှၤအဲၣ်ဝဲဒၣ်ဖုဒီးဖံဂ့ၤမး, နကၠီၤလိၣ်ကၠီၤပၤန့ၣ်ဒုး အါ တဲဝဲဒၣ် သးဆံးတဂ့ၤ တဲဝဲဒၣ်ဖုဒီးဖံဧၢ, တဲဝဲဒၣ်နလံၤကွၢ်လၢဃီဒီး ဘၣ်ကိၢ်ဘၣ်ဂီၤဘၣ်ပှၤ, မ့ၢ်တထံၣ်န့ၣ်ဒုး ဒ်သိးလၢနထိၣ်လါဃီဒုး ပှၤအိၣ်ဝဲဒၣ်လၢန့ၣ်ဒုး တထံၣ်လၢအခွါလၢၤဘၣ်, ထံၣ်လၢခွါဘၣ်ဘျီဒုး ပှၤအံၤ တဲဝဲဒၣ် မၤတဘၣ်ဘၣ်, ယံာ်ယံာ်ဒုး ပှၤနထိၣ်လါန့ၣ်ဒုး အဝၤအိၣ်ညီနၤဒ်န့ၣ်ဒုး အဝၤအိၣ်လံ, ဝၤအိၣ်ဒီးအဝဲဒၣ်ကၠီသူမှဲဖီနၤ, ကၠီသူလ့ၤဖီ ကဝဲဒၣ်, အဝၤအိၣ်ဒီးကၠီသူလ့ၤဖီလံ, ထံၣ်န့ၣ်ဒုး, မ့ၢ်တထံၣ်န့ၣ်ဒုး အဝဲမၤဝၤလံ, ဒ်သိးလၢဘျီဒုးပှၤ, ထံၣ်န့ၣ်ဒုးပှၤကဲပျီလီၤ, ထံၣ်န့ၣ်ဒုးပှၤ, ဒ်သိးလၢ အဝဲဒၣ်ကၠီဖီဆှဲဝါ ဒ်သိးလၢကၠီဖီဆှဲဝါန့ၣ်ဒုးအိၣ်ဝဲလၢ လီၤစုအိၣ်ဝဲဒီးဖုသးပှၢ်တဂၤန့ၣ်လံ, အဝဲဒၣ်ဒ်သိးလၢနထိၣ်လါဒုးပျီသးလံ, ပျီသးဒီး ကၠီဝါ ပျီသးဒီးကၠီသူလ့ၤဖီလံ, နထိၣ်လါဒုးပှၤ, ဒ်န့ၣ်ဒုးနထိၣ်လါဒုးအိၣ်ဝဲဒၣ်နၤပှၤ, ဒ်သိးဝဲဒၣ်လၢ ကၠီဖီဆှဲဝါဒုး ပှၤ မ့ၢ်တထံၣ်ဒုးအိၣ်ဝဲလၢ နထိၣ်လါဒုးပျီသးဝံၤလံ, ဒီးကၠီသူလ့ၤဖီဒုး ကၠီဖီဆှဲဝါန့ၣ်ဒုး အိၣ်ဝဲလၢပှၤအိၣ်န့ၣ်ဒုး ပှၤသိၣ်လိတၢ်ဒုး ပှၤပတြၢၤတံၢ် နပှၤထံၣ်န့ၣ်ဒုး ကၠီလိၣ်ကၠီပၤ အဖိမုၣ်ဖိမၢၤသ့ထီၣ်လံ, နမ့ၢ်တထံၣ်န့ၣ်ဒုး ပှၤသ့ထီၣ်ဝဲဒၣ် မုၢ်မုၢ်နီၢ်နီၢ်, နထံၣ်န့ၣ်ဒုး ဝဲသိၣ်လိတၢ်သ့ဘျီဒုး အါ တဲဝဲဒၣ် တဘၣ်လိၣ်ဘၣ် နတဲဝဲဒၣ်, မ့ၢ်တထံၣ်န့ၣ်ဒုး ပှၤ ဘၣ်ကိၢ်ဘၣ်ဂီၤတၢ်ဘၣ်, တထံၣ်န့ၣ်ဒုး ဒ်သိးဝဲဒၣ်ကၠီသူလ့ၤဖီဒုး န့ၢ်ဘၣ်ဝဲဒၣ်ဒီးနီၢ်ထိၣ်လါလံ, ဒ်သိးလၢ မ့ၢ်တထံၣ်န့ၣ်ဒုး ဒ်သိးလၢကၠီဖီဆှဲဝါဂီၢ်ဒုးအိၣ် ဒ်န့ၣ်ဒုးသိၣ်လိဝဲတၢ်ဖဲန့ၣ်ဒုး တဘၣ်ကိၢ်ဘၣ်ဂီၤဘၣ် မ့ၢ်တထံၣ်န့ၣ်ဒုး ပှၤဟ့ၣ်ဒုးအီၣ်ပှၤဖုဒီးဖံခံဂၤန့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ကၠီလိာ်ကၠီပၤ တ့ထီၣ်န့ၢ်ဝဲဒၣ်အဟံၣ်ဖိဃီဖိကၠါကၠါနးနး, နမ့ၢ်တထံၣ်န့ၣ်ဒုး ပှၤတ့ထီၣ်န့ၢ်ဝဲဒၣ်မုၢ်မုၢ်နီၢ်နီၢ်, နမ့ၢ်ထံၣ်ဒုးဝဲအိၣ်လီၤထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲအိၣ်မုၢ်မုၢ်နီၢ်နီၢ်လီၤ တထံၣ်န့ၣ်ဒုး ပှၤဝဲသိၣ်လိတၢ်ပှၤ တထံၣ်န့ၣ်ဒုး ဒ်သိးလၢ ပှၤဖိသၣ်လၢအလီၢ်ဒုးသိၣ်လိအသးလံဧါ, ပှၤတဲအီၤ နဘၣ်လဲၤမၤလိတၢ်ဧါ, လၢကီၢ်လီၤဝါကီၢ် သးလဲၤမၤလိတၢ်ဝံၤလံ, ပှၤမ့ၢ်မၢသးကဲ သရၣ်ဒုးသးကကဲ တဲဝဲဒၣ် ဘၣ်လဲၤဆှၢသးန့ၣ် အိၣ်ဒီးအဖံဒီးဖုအီၤဒုး ပှၤတဲဝဲဒၣ်လံၤလဲၤအီၤ တထံၣ်န့ၣ်ဒုးအဖုန့ၣ်ဒုး ပှၤသူၣ်သံသးဆံးဘၣ် တထံၣ်န့ၣ်ဒုး ပှၤပျၢ်လဲၤဝဲန့ၣ် နမ့ၢ်နီၣ်ဘၣ်က့ၤလၢနမိၢ်နပၢ် မ့ၢ်ဝဲန့ၣ် မၢဟဲလၢဖုအိၣ်မၢအါ ယၤဒီး တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကၠီပၤဆှၢအီၤက့ၤ, နတထံၣ်န့ၣ်ဒုး ကၠီလိာ်ကၠီပၤဆှၢအီၤ မုၢ်မုၢ်နီၢ်နီၢ် နဘၣ်လဲၤမၤလိဝဲဒၣ် ကသံၣ်သရၣ်လၢ အဝဲဟဲမၤလိတၢ်လီၢ်န့ၣ် နလၢညါဝဲလဲၤအိၣ်ကၠိဖဲန့ၣ်ဒုး ပှၤ ပှၤလဲၤဆှၢအီၤတုၤလံ, တထံၣ်န့ၣ်ဒုး ဝဲဟးကွၢ်ဝဲတၢ်ဝါ, ကွၢ်န့ၣ် အ့ တၢ်လီၢ်လိၣ်လံ ပှၤဟဲဆှၢယမိၢ်ပၢ်ဟဲဆှၢယၤလၢ ညါခါခါလံဒီး ဟဲမၤလိတၢ်ဖဲအံၤလီၤဒီး မ့ၢ်တထံၣ်န့ၣ်ဒုး ဒ်သိးလၢ အမိၢ်ပၢ်ဟဲဆှၢအီၤတုၤလၢညါလံ, တထံၣ်န့ၣ်ဒုး တၢ်လီၢ်လိၣ်ဒုး ဝဲလဲၤဘၣ်တ့ဘၣ်ဝဲဘၣ်မၤလိတၢ်လၢတသံၣ်လီၤ, တထံၣ်န့ၣ်ဒုး မၤလိဝဲဒၣ်လၢကသံၣ်သရၣ်သဲး မတၤသဲးကနၤ, နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး အဝဲ ကၠီဒုလံ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်ဝဲကကနၤနၤလီၤ, နတထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ဝဲမၤလိဝဲဒၣ်တသံၣ်သရၣ် မုၢ်မုၢ်နီၢ်နီၢ်, နတထံၣ်န့ၣ်ဒုး မၤလိဝဲကနၤ, ယံာ်ဘျီဒုးဝဲက့ၤ, နတထံၣ်န့ၣ်ဒုး အါ တဲဝဲဒၣ် တထံၣ်န့ၣ်ဒုး ဝဲလ့ၢ်လိာ်တၢ်န့ၣ် ဘၣ်ထီၣ်လံ, နတထံၣ်န့ၣ်ဒုး တထံၣ်န့ၣ်ဒုး ဝဲလ့ၢ်လိာ်တၢ်ဘၣ်ထီၣ်ဘျီဒုး အါ တဲဝဲဒၣ် ဖုဒီးဖံဧၢ, တဲဝဲဒၣ် သးလ့ၢ်လိာ်လၢသးဟံၣ်ဒုးဘၣ်ထီၣ်လံ, ဘၣ်က့ၤကျဲဝဲလၢ ကီၢ်လၤဝါကီၢ်န့ၣ် တဲဝဲဒၣ်, ဝဲမၤလိဝဲကသံၣ်သရၣ်န့ၣ်သ့လၢာ်ဘျီဒုး ဝဲက့ၤဝဲလၢ အဖုဒီးအဖံအိၣ်န့ၣ်, တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဝဲဟးကဲကသံၣ်ကသီ, ပှၤဆိးက့ပှၤညၣ်ဂၢၢ်လၢန့ၣ်ဒုး ပှၤကၠီၤပၤတ့ထီၣ်န့ၢ်အီၤဒီးကသံၣ်ယိၣ်တဖျၢၣ်က့ၤ, နတဲပၠးတၢ်န့ၣ်ဒုး တ့ထီၣ်ဝဲဒီးကသံၣ်ယိၣ်တဖျၢၣ်ဒုး ကကနၤနၤ, နဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး ဘၣ်သးဆံးအလီၢ်တအိၣ်ဘၣ်, တထံၣ်န့ၣ်ဒုး ဝဲအိၣ်လီၤနၤ တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤဟဲမၤလိသးသ့လၢဝဲအိၣ်လံ, ပှၤ အဝဲတဲဝဲဒၣ် ဖုဒီးဖံဧၢ, တဲဝဲဒၣ် သးက့ၤဟးဂီၢ်လၢသးမိၢ်ယဲၢ်, ဒီးနက့ၤဘၣ်လံဧါ, ဖုဒီးဖံဂီၢ်ဒုး သးက့ၤဘၣ်လံ, တဲဝဲဒၣ်အံၤဒုး, ယၤဒီး နက့ၤမ့ၢ်ဘၣ်ဒီး ပကိညၢ်ဝဲန့ၣ် တထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲအိၣ်လံ, တထံၣ်န့ၣ်ဒုး ဝဲဟးက့ၤဝဲဒၣ်ဘၣ်လံ, တထံၣ်န့ၣ်ဒုး က့ၤဝဲဒၣ်လၢ အမူကျါတကိးကျါန့ၣ်လံ, တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ဝဲအိၣ်လီၤနၤ တထံၣ်န့ၣ်ဒုး ဝဲမၤဝဲကကနၤနၤ, တထံၣ်န့ၣ်ဒုး ဝဲတဲဖံဒီးဖု, သးက့ၤဟးကွၢ်လၢသးဟံၣ်သးဃီယ့ၢ်, တဲဝဲဒၣ် ယၤဒီးတထံၣ်န့ၣ်ဒုး ဝဲဟးက့ၤမံဝဲလၢ ကီၢ်လၤဝါကီၢ်လၢ အတမူကျါတကိးကျါတသီဝံၤဘျီ မုၢ်ဆ့ၣ်ထီၣ် ဟးက့ၤကွၢ်လၢအတိၤကၢ်ဘျီ တ့ထီၣ်ဝံၤလံ, တထံၣ်န့ၣ်ဒုး ပှၤ ဒ်သိးလၢနထိၣ်လါဟီဒုး အဖိအိၣ်တဂၤဒံး, နထံၣ်န့ၣ်ဒုး ဖိတဂၤဘျီဒုး ပှၤ ဒ်သိးလၢ နထိၣ်လါန့ၣ်ဒုး ဆိးက့ထီၣ်လံ, နထံၣ်န့ၣ်ဒုး အဖိတဂၤန့ၣ်ဒုး တၢ်ပိာ်မုၣ်လီၤနၤ တဲဝဲဒၣ် မ့ၢ်ထိၣ်လါန့ၣ်ဒုး ပှၤ ဆိးက့ထီၣ်ဘျီဒုး ပမၤတဘၣ်ဘၣ်, တထံၣ်န့ၣ်ဒုး အဝၤတဲအီၤဘၣ်က့ၤအိၣ်လၢ သးဟံၣ်သးဃီလီၤ အိၣ်ဖဲန့ၣ်ဒုးတသ့ဘၣ်, ပှၤ က့ၤဝဲလၢ အဟံၣ်အဃီန့ၣ် နၤမ့ၢ်တထံၣ်န့ၣ်ဒုး ဝဲက့ၤအိၣ်ဝဲလၢအဟံၣ် က့ၤအိၣ်ဝဲလၢအဃီန့ၣ်ဒုး မုၢ်မုၢ်နီၢ်နီၢ် တထံၣ်န့ၣ်ဒုး ပှၤဝါထူတံၢ် အဝါတဲဝါမၤဒၢၣ်နၤ ဝဲဘၣ်တူၢ် နၤတထံၣ်န့ၣ် ပှၤတထံၣ်န့ၣ်ဒုး ဝဲက့ၤတုၤလၢဟံၣ်လံ နၤတဲဝဲဒၣ်သးပှၢ်မုၣ်မးဝၤအိၣ်ဧါ အမိၢ်တဲအီၤ အဝၤအိၣ်လံ ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ် တထံၣ်န့ၣ်ဒုး ဝဲတနံၤတခီန့ၣ် အဝဲလဲၤထီၣ်ဟးလၢ စီၤပၤအိၣ်န့ၣ် နၤတထံၣ်န့ၣ်ဒုး အဝဲလဲၤထီၣ်ဟးလၢစီၤပၤအိၣ် အဝဲတဲသးခွါမုၣ်အဝၤအိၣ်ဖဲလဲၣ် နၤအါ ပှၤတဲနခွါမုၣ်န့ၣ် က့ၤအိၣ်လၢ အဝၤထံဝၤကီၢ်လံ ဒီးတဲဝဲဒၣ် မ့ၢ်မၤဒ်လီၤ မ့ၢ်တထံၣ်န့ၣ်ဒုးပှၤ ဒ်သိးဝဲဒၣ်လၢအဝၤန့ၣ်ဒုး ပှၤထူတံၢ်မၤဒၢၣ်ယီၢ်တံၢ်ဝဲဒၣ်ခွါမုၣ်န့ၣ် နၤတထံၣ်န့ၣ်ဒုးပှၤ ဝဲနၢ်ဟူဝဲက့ၤ နၤမ့ၢ်တထံၣ်န့ၣ်ဒုး နၢ်ဟူဝဲဒၣ်မုၢ်မုၢ်နီၢ်နီၢ် အဖိမုၣ်န့ၣ်ဒုးမၤသးမုာ်ကနီၤ လိၣ်ဘိဝဲတဂၤဃီ ဒီးနထိၣ်လါန့ၣ်လီၤ နၤအဖိမုၣ်ဒုးဒိၣ်တၢ်ပိာ်မုၣ် ပိာ်မၢၤဒီးပှၤ မ့ၢ်တထံၣ်န့ၣ်ဒုး ပှၤတဲအီၤလိၤလိၤ နကက့ၤလၢဖံဒီးဖုအိၣ်အံၤဒုး နကဘၣ်ကွၢ်ကီဝဲဒၣ်ဖဲအံၤဒုး ပှၤကဟဲဒီဒူၣ်ဒီထၢ ယၤဒီး ယံာ်ဘျီဝဲဘျံးခိၣ်ဝါက့ၤလၢ ဖုဒီးဖံအိၣ်န့ၣ် နသးက့ၤတိသးမိၢ်သးပၢ်လံ တဲဝဲဒၣ် ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်သးမိၢ်သးပၢ်န့ၣ်မၤယါန့ၣ်အီၤ ယါန့ၣ်လီၤဖံဒီးဖုဧၢ ဝါ မ့ၢ်တထံၣ်န့ၣ် စီၤပၤဟဲက့ၤတုၤဒီးလၢအလီၢ်လံ တထံၣ်န့ၣ်ဒုး စီၤပၤဟဲတုၤဒီးလံ တထံၣ်န့ၣ်ဒုး စီၤပၤတဲအီၤ နက့ၤမၤသးလဲၣ် တိဧါ နမိၢ်နပၢ်အတိ တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး အဝဲအိၣ်တၢ်လီၢ်တလီၢ်ဒုး ဆ့ယိၣ်ဂ့ၤထီၣ်ဒုးဒုး လီၤတထံၣ်န့ၣ်ဒုး ပှၤအိၣ်ဖုလဲၤအိၣ်ဖုလီၤဒုး မ့ၢ်လဲၤဃီၤလၢဝဲအိၣ်န့ၣ်ဒုး ပှၤဘျါကိးဂၤဒဲးနၤ ပှၤ ဒ်သိးလၢအခွါမုၣ်ဂီၤဒုး အဝၤထူထူ အဝၤတဲတဲ အဝၤတီတီန့ၣ်ဒုး ပှၤ မ့ၢ်တထံၣ်န့ၣ်ဒုး တၢ်လဲၤလၢဆှၢန့ၣ် တထံၣ်န့ၣ်ဒုး လဲၤဆှၢလံ ယံာ်ဘျီဒီး အဝဲကွၢ်ဃီၤဒီး ကၢ်လီၤပှၤလဲၤအိၣ် ဝဲဘၣ်ကွၢ်က့ၤဝဲဒၣ်ဆ့ယိၣ်ဖးဒိၣ်ဖဲန့ၣ်တဖျၢၣ်န့ၣ် နၤဒ်သိး ပှၤအံၤ တထံၣ်န့ၣ်ဒုး ဝဲအိၣ်ဘျီဒုး အခွါမုၣ်န့ၣ် ပှၤလဲၤဆှၢန့ၢ်အီၤတုၤလံ နၤမ့ၢ်တထံၣ်ဒုး အိၣ်အဖိမုၣ်တဂၤဒီး ဝဲကွၢ်ဒီးအိၣ်ဝဲ လီၤဂာ်သးခွါမုၣ် ဒီးတဲဝဲဒၣ်တၢ်တဂၤအံၤ ယံာ်ဘျီဒုး ပှၤအပၢ်ခီဒုးဟးအီသံးအိၣ်လၢ အီသံးဝံၤဟးက့ၤဆိက့ၤလီၤ တထံၣ်န့ၣ်ဒုး အမါဒုးတကဲလၢၤဘၣ် မ့ၢ်တထံၣ်န့ၣ်ဒုး ဘၣ်တနံၤတခီန့ၣ် ဘၣ်လၢဝဲဟးရီတၢ်ဆါက့ၤ နၤတထံၣ်န့ၣ်ဒုး ဝဲဟးရီတၢ်ဆါလံ တနံၤဒုး ဝဲဟဲဝဲတလိၣ်ဝံၤတလိၣ် တလိၣ်ဝံၤတလိၣ်နၤ ပၢဝဲဟဲတုၤဝဲလၢ အခွါမုၣ်ဖိမုၣ်ဂၤအိၣ်ဒုးတဂၤဃီ နၤဒီးအခွါမုၣ်တၢ်မ့ၢ်အမဲာ်မဲာ်တဖျၢၣ် အဝဲဒုးအမဲာ် အမိၢ်ဒုးမဲာ်တမဲာ်ဘၣ် ယံာ်ဘျီဒီး ဝဲဟဲထံၣ်ဝဲဒၣ် ဝဲကိးဝဲဒၣ်ဒီး တဲဝဲဒၣ်နအိၣ်ဖုလဲၣ် တဲဝဲဒၣ်ဖိဒိၣ်မုၣ်တဲဝဲဒၣ် သးအိၣ်ဖဲန့ၣ် တဲဝဲဒၣ် အိၣ်ဒီးမ့ၢ်အိၣ်ဖဲန့ၣ်ဒီး တံၤကလဲၤလီၤတကၠိၢ်ယဲ နၤတဲဝဲဒၣ် ယံာ်ဘျီဟဲလီၤန့ၣ် ခွါထံၣ်ဝဲန့ၣ် နၤတထံၣ်န့ၣ်ဒုး ခွါန့ၣ်ဒုးမဲာ်ထံလီၤ ခွါမုၣ်တဲဝဲဒၣ်နဟီၣ်လဲၣ် မဟီၣ်ဘၣ်လဲၣ် သးမၤတဘၣ်ဘၣ် တဲဝဲဒၣ် ထီၣ်တဃၣ်ညါခဲအံၤဒီး အိၣ်ဒီးနၤဒီးနလီၤမုၢ်လီၤမၢ် မ့ၢ်နလဲၤဒီးသးသးက့ၤလၢကျဲဒီး သးလီၤထွံလီၤယွၤန့ၣ် တဲဝဲဒၣ်သးဆိကမိၣ်လၢသးကသံ ယံာ်ဘျီဒီးဘူးလၢထံနံၤထံးတလိၣ် ဘူးဝဲလၢထံနံၤထံးတလိၣ်ဘျီဒီး သးက့ၤထီၣ်က့ၤလၢခိခိၣ်န့ၣ်လီၤ တဲဝဲဒၣ် သးက့ၤလၢခိခိၣ်လီၤဒုးသးအိၣ်ဝဲဖဲန့ၣ်ဘျီဒီး ထံၣ်လၢဖုသးပှၢ်ဒီးဖံသးပှၢ်ဂၤ မၤအီၣ်စံာ်မၤအီၣ်နါ လဲၤလၢသံၣ်လဲၤလၢဃုာ်ဒီး ဟးက့ၤဒီးသးက့ၤဒိးပိာ်ဒီးသးအိၣ်ကညီဒီးအီၤဖဲန့ၣ် တဲဝဲဒၣ် တဲဝဲဒၣ်ဒီးနဖိဒီးမုၢ်ကနီၤလံ တၢ်မုၢ်ကနီၤလံနၤတထံၣ်ဒုး မ့ၢ်တၢ်အိၣ်ဘၣ်ကၠိအအိၣ် ဘၣ်မၢကၠိမၢ တဲဝဲဒၣ်အိၣ်ကၠိတသ့တဘၣ်ဘၣ်ဘျီဒုး တၢ်ဟဲ ပကွၢ်ဝဲသးအံၤ အိၣ်ကၠိဒုးတဖျိဒံးဘၣ် တဲဝဲဒၣ်ပှၤ မ့ၢ်တထံၣ်န့ၣ် အိၣ်ကၠိမ့ၢ်တဖျိဘၣ်န့ၣ် လဲၤအိၣ်ဖျိတၢ်လၢန့ၣ် သးကကွၢ်နၤဖဲအံၤ တဲဝဲဒၣ် ယၤလၢ ယံာ်ဘျီဒီး ပှၤအဝၤနာ်က့တကဲလၢၤက့ဘၣ် နၤတထံၣ်န့ၣ်ဒုးဆိးက့ ယံာ်ဘျီအိၣ်ကၠိဖိဘျီ အိၣ်တတီၤဖိဘျီဒီးအဝၤန့ၣ်သံ တၢ်မုၢ်ပှၢ်ဂၤန့ၣ်ဒုး တၢ်မုၢ်ပှၢ်ဂၤဒုးအဝၤဒုးသံလံ ထံၣ်န့ၣ်ဒုးပှၤအံၤ တဲဝဲဒၣ်မ့ၢ်ဘၣ်မၤဒ်လဲၣ် တဲ တဲဝဲဒၣ်နဝၤတဂၤဒီးတအိၣ်လၢၤဘၣ်, မၤတဘၣ်ဘၣ် တဲဝဲဒၣ်ခွါဧၢ, ကွၢ်က့ၤလၢသးအံၤ, ယံာ်ဘၣ်ဒီးဝဲကွၢ်ဒၣ်တၢ်ဆူၣ်ထီၣ်, ချ့ထီၣ်ဝဲမုၢ်မုၢ်နီၢ်နီၢ်လံ, နၤတထံၣ်န့ၣ် တၢ်ဆူၣ်ထီၣ်ဝဲဒၣ်ဖိမုၣ်ဒီးအိၣ်ဝဲဖဲန့ၣ်ဒုး, အဲၣ်ဝဲကွံဝဲဂ့ၤမး, နၤအဲၣ်ဝဲကွံဝဲဖိမုၣ်ဂ့ၤကတၢၢ်လီၤ တထံၣ်န့ၣ်ဒုး အဲၣ်ဝဲကဆါနၤနၤ, တဲဝဲဒၣ်နဘၣ်သးဆံးအလီၢ်တအိၣ်ဘၣ်, တဲဝဲဒၣ်အိၣ်, တထံၣ်န့ၣ်ဒုးပှၤ အဝဲက့ၤဝဲလၢဖုတဂၤန့ၣ်ဟံၣ်န့ၣ်, နၤက့ၤတုၤဘျီဒုး ပှၤဖိမုၣ်လဲၤပျးဝဲအခံန့ၣ်, လဲၤထံၣ်ဝဲဒၣ်တၢ်ဖိတၢ်လံၤလၢန့ၣ်ဒီးဟးက့ၤဟ့ၣ်, အမိၢ်န့ၣ်ဟးကဲထီၣ်, ကဲထီၣ်လံတထံၣ်န့ၣ်ဒုး အမိၢ်ဒုးဟးကဲထီၣ်လံ, တထံၣ်န့ၣ်ဒုး ဘၣ်ကွၢ်ဘၣ်ကိၢ်တၢ်နီတမံၤဘၣ်, တထံၣ်န့ၣ်ဒုး ပှၤ တထံၣ်န့ၣ်တုၤလၢ အမိၢ်အိၣ်ဆူၣ်ထီၣ်တကဲးလံ, တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, အမိၢ်န့ၣ်ဒုး အိၣ်ဆူၣ်ထီၣ်မုၢ်မုၢ်နီၢ်နီၢ်ထီၣ်ဘျီဒုး ဟးက့ၤဃီဝဲလၢ ဖံဟံၣ်န့ၣ်ဒုး က့ၤလၢဟံၣ်က့ၤလၢဃီဒုး က့ၤတဘျီဃီ, တဲဝဲဒၣ်ပှၤ အိၣ်လၢန့ၣ်ဒုး အပၢ်တဂၤန့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုး အပၢ်ဒုးအိၣ်ဝဲလီၤ နၤတထံၣ်န့ၣ်ဒုး အပၢ်န့ၣ်ဒုးအိၣ်ပှၤမ့ၢ်သးဖိမုၣ်တဂၤအိၣ်အါ, တထံၣ်န့ၣ်ဒုးပှၤလၢ အဝဲဒၣ်ကၠီဒုး နဖိမုၣ်ဒုး လဲၤထီၣ်ဆ့ယိၣ်ဒီးနလံၤမုၣ်ဖးယံာ်လံ မ့ၢ်အသံဧါ မ့ၢ်အအိၣ်ဧါ ပမၤကျၢၤဒဲးဒီးအဖိ ဒီးအဝၤန့ၣ် တထံၣ်န့ၣ်ဒုး အဝၤတီၢ်မၤဒံၣ်မၤဒၢၣ်ဒီးမ့ၢ် အတၢ်လဲၤဖုလဲၣ် န့ၣ်မးပတသ့ၣ်ညါဘၣ် တဲဝဲဒၣ်. ဒီးမ့ၢ်မၤဒ်လဲၣ် စီၤပၤတဂၤန့ၣ်ဒုး ပှၤလဲၤဝဲဒၣ်လၢ အဝဲဒၣ် အဒိၣ်တဂၤန့ၣ်အိၣ်ယံၤ နၤတထံၣ်ဒုး ပှၤတဲဝဲဒၣ်သးဖိမုၣ်ဒုးမ့ၢ်လဲၤဖုလဲၣ် ဒီးအါဒီးမ့ၢ် ပသ့ၣ်ညါက့ဧါ တဲဝဲဒၣ်နဖိမုၣ်ဒီးမ့ၢ်အိၣ်ဒီးနမၤဒီးအါ သးမၤဒုး မၤဒံၣ်မၤဒၢၣ်ဝဲသးဖိမုၣ်န့ၣ် စီၤပၤန့ၣ်တဲ အ့ ဒီးတၢ်နကဲလၢ စီၤလိၣ်စီၤပၤဒီး နကဲလၢ စီၤလိၣ်စီၤပၤညါဒီး ဘၣ်ကိၢ်ဘၣ်ဂီၤဧါ သးဆိကမိၣ်ဒုး တဲဝဲဒၣ်ကဲနၤစီၤပၤဂ့ၤဘၣ်ဒီး မၤတဘၣ်ဘၣ် တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး မၤတဘၣ်ဘၣ် နၤတထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ဝဲအိၣ်ဝဲဒၣ်လၢ နဘျီဒုး အပၢ်န့ၣ်ဒုး ပၢ်စီၤပၤဒုး ဆိကမိၣ်ဒၣ်က့ၤ အါ တထံၣ်န့ၣ်ဒုး တနံၤတခီန့ၣ်ဒုး ဘၣ်ဝဲဒၣ်လၢ အဒိၣ်တဂၤန့ၣ်ဟဲနၤတထံၣ်န့ၣ်ဒုး အဒိၣ်ဟဲဟးလၢအဟံၣ်န့ၣ်နၤတထံၣ်န့ၣ်ဒုး ဟဲဝဲလၢအဒိၣ်တဂၤဒိၣ် ပှၤဒိၣ်တဲဝဲဒၣ်ဒီး နဘၣ်လဲၣ်နၤတဲဝဲဒၣ်နၤ ပှၤ သးဆိကမိၣ်သးဖိမုၣ်ထိၣ်လါအံၤ တဲဝဲဒၣ်အံၤ နၢ်ဟူဒီးအဖိအိၣ်တဂၤဒံး တဲဝဲဒၣ်အံၤဒုး အါ တမ့ၢ်ပသ့ၣ်ညါသ့ၣ်ကိးက့ၤဧါ ပဝဲဒၣ်ယဖိခွါဂၤဒုး လဲၤအိၣ်က့ၤဒီးတၢ်လၢအလီၤထွံခါန့ၣ်ဒုး တၢ်တဲပျီတတီၤ တတီၤ တတီၤတတီၤဖဲန့ၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် မ့ၢ်တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ပှၤတဲသကိးတၢ်ဒီဒိၣ်ခံဂၤန့ၣ်ဒုး တဲသကိးတၢ်ဝံၤလံ, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒုးဝဲဟးက့ၤနၤ အဒိၣ်ဟးက့ၤလၢဟံၣ်လံ, တထံၣ်န့ၣ်ဒုး အဒိၣ်ဟးက့ၤဘျီဒုး ဝဲက့ၤအိၣ်, တထံၣ်န့ၣ်ဒုး က့ၤအိၣ်ဝဲလၢဟံၣ်လၢအဃီဘျီဒုး တဲသကိးဝဲဒၣ်ဝံၤလီၤဒုး ပှၤမ့ၢ်တထံၣ်န့ၣ်ဒုး က့ၤအိၣ် အိၣ်ကနၣ်လီၤ, တထံၣ်န့ၣ်ဒုး ပှၤအဒိၣ်ဂီၢ်အိၣ်ဝဲလၢဟံၣ်လၢဃီပှၤ ယံာ်ဘျီဒုး အဖိခွါဆှၢန့ၢ်အစ့လံ, နၤတထံၣ်န့ၣ်ဒုး ဖိခွါဆှၢန့ၢ်အစ့ဒီဒူၣ်နၤတထံၣ်န့ၣ်ဒုး ပှၤထံၣ်ညါဒုး တဲပှၤမုၣ်ပှၢ်ဧၢ, တဲဝဲဒၣ်ဖိခွါဒုးဆှၢန့ၢ်ကျိၣ်ဆှၢန့ၢ်စ့ဒုး ဒီဒူၣ်ဒီထၢမးလီၤ. ဘၣ်လဲၤထီၣ်ဟ့ၣ်ဒုးအီၣ်ဒီးတံၤစီၤပၤယ့ၣ်, နၤအါ ပှၤတဲအီၤတံၤစီၤပၤဒုး ဘၣ်လိၣ်ဘၣ် ပှၤဆှၢန့ၢ်အစ့က့ၤဒီး တထံၣ်န့ၣ်ဒီးဖုလဲၣ်, တထံၣ်န့ၣ်ဒုး မ့ၢ်တံၤစီၤပၤပှၤကွဲးလီၤဒီး အဖိမုၣ်ဆှၢန့ၢ်အီၤက့ၤ, အ့ ဒီးအဖိမုၣ်ဒီးအိၣ်ဒီးဖုလဲၣ်, တဲဝဲဒၣ်အါ တထံၣ်န့ၣ်ဒုး သ့ၣ်ညါဘၣ်, မ့ၢ်တထံၣ်န့ၣ်ဒုး ဝဲတသ့ၣ်ညါတၢ်ဘၣ်, အါ မ့ၢ်တထံၣ်န့ၣ်ဒုး ဝဲတဲ ခွါဧၢ, တဲဝဲဒၣ်အံၤဒုး ပကဘၣ်က့ၤလီၤ, တဲဝဲဒၣ်အံၤဒုး, ယၤဒီး မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, မ့ၢ်တထံၣ်န့ၣ်ဒုး အဝဲတအိၣ်ဘၣ်, တထံၣ်န့ၣ်ဒုး ဝဲဟးက့ၤလံ, တထံၣ်န့ၣ်ဒုး ဝဲဟးက့ၤဘျီဒုး ဟးက့ၤဝဲဒၣ်သၢဂၤန့ၣ်, နက့ၤဒုးဒီဒူၣ်ဒီထၢလီၤ. ကွၢ်ဟးက့ၤဝဲတုၤဝဲလၢအဟံၣ်လံ, တထံၣ်န့ၣ်ဒုး ဟးက့ၤတုၤဘျီဒုး မူမူနီၢ်နီၢ်, နမ့ၢ်တထံၣ်န့ၣ်ဒုး ဟးက့ၤဝဲလၢဟံၣ် ဟးက့ၤဝဲလၢအဃီ, ကၠၢ်ကၠၢ်နးနး, တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး ဝဲဟးက့ၤဝဲအိၣ်လီၤနၤလၢအဟံၣ်အဃီန့ၣ်ဒုး, ယၤဒီး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး ဝဲဟးက့ၤတုၤလံ, မ့ၢ်တထံၣ်န့ၣ်ဒုး ဝဲဟးက့ၤအိၣ်ဝဲဒီးအဖိဒီးအမါ, ကၠၢ်ကၠၢ်နးနး, ဝဲဟးက့ၤအိၣ်ဝဲဒီးအခွါမုၣ်ဖဲန့ၣ်, နထံၣ်န့ၣ်ဒုး အခွါမုၣ်ဃီဒီး ဟးက့ၤဒီးအဖိမုၣ်တုၤလံက့ၤ, ဒီး က့ၤဝဲတုၤလၢဟံၣ်အဃီန့ၣ် အဝဲခီဒုးဟးက့ၤအိၣ်ဝဲလၢဟံၣ်န့ၣ် အိၣ်ဝဲဝံၤဘျီဒီး မုၢ်ဆါခီဒီးလဲၤထီၣ်ဝဲလၢအခွါမုၣ်အိၣ်န့ၣ်, နတဲဝဲဒၣ်လဲၤထီၣ်တုၤလၢအခွါမုၣ်အိၣ် ခွါမုၣ်တဲအီၤ, နဟးက့ၤနအိၣ်တဂၤလၢ်, သးအိၣ်တဂၤလီၤ, တဲဝဲဒၣ်သးကလဲၤကဒါဒီးလီၤဧါ, တဲဝဲဒၣ် နမ့ၢ်လဲၤကဒါဒုး တဲဝဲဒၣ်သးခိၣ်ဆှီအိၣ်တီၢ်လၢ ဝဲဒၣ်ဖံတဂၤန့ၣ် ဟံၣ်တဘိ, တဲဝဲဒၣ် နဟးနလဲၤအိၣ်ပှဲၤနံၣ်လဲၣ်, တဲဝဲဒၣ်အါ သးကလဲၤအိၣ်ညီခံနံၣ်သၢနံၣ်က့ၤ, နဒီး ယံာ်ဘျီဒီး တၢ်ကကၠီၤန့ၢ်အခိၣ်ဆှီတဘိက့ၤ, နထံၣ်န့ၣ်ဒုး ဝဲလဲၤအိၣ်ဝဲသၢနံၣ်ပှဲၤထီၣ်လံ, ထံၣ်န့ၣ်ဒုးဟးက့ၤကၠီၤဝဲဒီးခိၣ်ဆှီတဘိ ကၠၢ်ကၠၢ်နးနး, နမ့ၢ်တထံၣ်န့ၣ်ဒုး တၢ်က့ၤကၠီၤန့ၢ်အီၤမူးမူးနီၢ်နီၢ်တဘၣ်ကိၢ်ဘၣ်ဂီၤဘၣ်, မ့ၢ်တထံၣ်န့ၣ်ဒုးဝဲအိၣ်ဝဲဒၣ်လံ, ထံၣ်န့ၣ်ဒုး အိၣ်ဝဲကၠၢ်ကၠၢ်နးနး, မ့ၢ်တထံၣ်န့ၣ်ဒုး အိၣ်ဝဲဒၣ်မူးမူးနီၢ်နီၢ် တဘၣ်ကိၢ်တဘၣ်ဂီၤဘၣ်, ထံၣ်န့ၣ်ဒုးဝဲအိၣ်ဝဲလံ, ထံၣ်န့ၣ်ဒုးဝဲအိၣ်ဝဲကၠၢ်ကၠၢ်နးနး မူးမူးနီၢ်နီၢ်လီၤ, မ့ၢ်တထံၣ်န့ၣ်ဒုး ပှၤဝဲက့ၤကၠီၤန့ၢ်ဝဲပိာ်ပာ်န့ၣ်တဲဝဲဒၣ် အိၣ်ဘျီဒုး ဝဲမၢဝဲဒၣ်ပှၤဟဲဆှၢန့ၢ်အီၤတဂၤက့ၤ, ဆှၢန့ၢ်သးခွါမုၣ် ခိၣ်ဆှီလၢသးအဟံၣ်န့ၣ်, လၢသးဟံၣ်န့ၣ်ဘျီဒုး ပှၤဟဲကၠီၤဆှၢန့ၢ်အီၤတရူးတရၣ် ဟဲကၠီၤဆှၢန့ၢ်အီၤတုၤလံ, ယံာ်ဘျီဒုးဝဲအိၣ်လီၤထံၣ်န့ၣ်ဒုး ဝဲအိၣ်ဝဲမူးမူးနီၢ်နီၢ်, နထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်ကၠၢ်ကၠၢ်နးနးဘျီဒုး တဲဝဲဒၣ် အိၣ်အီၤလၢမူးအိၣ်လၢနီၢ် တဲဝဲဒၣ် ဝဲမၢလီၤကၠိဝဲဒၣ်တခွါမုၣ်န့ၣ်, နတဲဝဲဒၣ်အၢ ယံာ်ဘျီဝဲတဂၤခီဒုးဒီးအိၣ်ဝဲဒၣ်လၢမူးမူးနီၢ်နီၢ်, အိၣ်ဝဲဒၣ်လၢဂ့ၤဂ့ၤဝါဝါလီၤ, ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ထံၣ်န့ၣ်ဒုးဝဲအိၣ်လံ, ထံၣ်န့ၣ်ဒုး ဒ်သိးလၢအခွါမုၣ်ဃီန့ၣ်ဒုး ပှၤအိၣ်ယံာ်ထီၣ်ထီထီၣ်ဘျီဒုး ပှၤမၤတဘၣ်ဘၣ်, တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲအိၣ်ကၠၢ်ကၠၢ်နးနးလီၤ, နထံၣ်န့ၣ်ဒုး အိၣ်ဝဲမူးမူးနီၢ်နီၢ် တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, တထံၣ်န့ၣ်ဒုး အဝဲအိၣ်ဝဲဒၣ် ကၠၢ်ကၠၢ်နးနးလီၤ, ထံၣ်န့ၣ်ဒုး အိၣ်ဝဲဒၣ်မူးမူးနီၢ်နီၢ်လၢ အတၢ်လီၢ်တၢ်ကျဲန့ၣ် ဒ်သိးလၢခွါမုၣ်ဃီ တထံၣ်န့ၣ်ဒုး ဝဲမၤ မၤ မၤဒၣ်ဖဲန့ၣ်လံ, ထံၣ်န့ၣ်ဒုး မၤဝဲတၢ်ဖဲ အဝဲဒၣ်ကၠီဝဲဒုန့ၣ်, နထံၣ်န့ၣ်ဒုး ထံၣ်န့ၣ်ဒုး မၤဝဲတၢ်မူးမူးနီၢ်နီၢ်နၤ, ထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ထံၣ်န့ၣ်ဒုး ဝဲမၤဝဲတသံတရၣ်ဖဲန့ၣ်ဒုး ဒီဒူၣ်ဒီထၢ ပှၤဟဲအါကိၢ်အီၤ အါထါအီၤမးမးလီၤနၤ, တဂၤဝံၤတဂၤ, တဂၤဝံၤတဂၤနၤ, ထံၣ်န့ၣ်ဒုး ပှၤဟဲအါကိၢ်အါထါအီၤမးမးလီၤ, ထံၣ်တဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်ယံာ်ထီၣ်ထီထီၣ်, ယံာ်ထီၣ်ထီထီၣ်ဘျီဒုး အါ တဲဝဲဒၣ် ကက့ၤဟးကွၢ်လၢသးဟံၣ်ကဲ, နတဲအီၤ ဝဲက့ၤဝဲလၢ အဖံဒီးအဖုဟံၣ်န့ၣ်, နမ့ၢ်တထံၣ်န့ၣ် ထံၣ်န့ၣ်ဒုး ဝဲက့ၤဝဲလၢ အဖံအဖုဟံၣ်န့ၣ်, နထံၣ်န့ၣ်ဒုး က့ၤဝဲတဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး က့ၤတုၤဝဲလၢအဖံအဖုတၢ်လီၢ်တၢ်ကျဲဘျီဒုး တဲသကိးဝဲဒၣ်ဒီးအဖံဒီးအဖုန့ၣ်, အါ တဲဝဲဒၣ် နမ့ၢ်က့ၤအိၣ်နၤလၢနဟံၣ်နၤက့ၤဂ့ၤ, တဲဝဲဒၣ် နဘၣ်ဟဲကွၢ်ထွဲဒီးပှၤက့ၤ, ဖု တဲဝဲဒၣ် သးက့ၤအိၣ်ဒုး သးကဟဲကွၢ်ထွဲလီၤ, ဒ်အံၤန့ၣ်ဒုး အတၢ်ဖိတၢ်လံၤလၢ ဝဲန့ၣ်ရၢၢ်ဒုး ဝဲဟံးဟးက့ၤဝဲဒၣ်လၢာ်ကၠီ လံနၤတထံၣ်န့ၣ်ဒုး ဟးက့ၤကၠီၤဝဲဒၣ်ခဲလၢာ်ပျီတ့ၢ် ပှၤဖံဒီးအဖုခံဂၤန့ၣ် အိၣ်ဘၣ်က့ၤဝဲတၢ်လီၢ်လၢအဂ့ၤလၢအဝါက့ၤ အလံၤတ့ထီၣ်န့ၢ်က့ၤ အဟံၣ်အဃီ မုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ်ဒုး ဝဲအိၣ်ဝဲလၢဟံၣ်လၢဃီကကနးနး ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ်, တထံၣ်န့ၣ်ဒုး ဝဲဟးက့ၤလံ, နတထံၣ်န့ၣ်ဒုး ဝဲဟးက့ၤတုၤဝဲလၢအဟံၣ်လံ, တထံၣ်န့ၣ်ဒုး ဟးက့ၤတုၤတဲကိးဝဲဒၣ်ဒုး ကွၢ်မ့ၢ်တထံၣ်ဒုး အဝဲလဲၤထီၣ်ဝဲဒၣ်လၢ တံၤစီၤပၤအိၣ်န့ၣ် တဲဝဲဒၣ်သးက့ၤဆှၢနတံၤစီၤပၤအီၤဒုး ကွၢ်ဖိမုၣ်အီၤဒုး ကက့ၤအိၣ်လၢပၢ်အိၣ်ဒီးက့ၤ, က့ၤတသ့အိၣ်ဒီးဖိဒီးဝၤအါ, တဲဝဲဒၣ်ဒီးမၤဒ်လဲၣ်, တဲဝဲဒၣ်တံၤစီၤပၤဧၢ, သးအိၣ်ဒီးသးလဲၤမၤတၢ်ဒုးအနံၣ်ပှဲၤပှဲၤ နဖိမုၣ်က့ၤအိၣ်ဒီးနၤဒီးတဟးက့ၤဧါ, တဲဝဲဒၣ် မၢတၢ်ဟးက့ၤထီၣ်ဒီးတၢ်အိၣ်ဝဲဖဲဖဲန့ၣ်န့ၣ်ကိးကန့ၢ်ဘၣ် အိၣ်ဝဲဒီးနမိၢ်ဒီးနပၢ်န့ၣ် အိၣ်ဒၣ်ဝဲ လၢခီဒီးမၤတၢ်အီၣ်တၢ်အီအိၣ်နာ်က့ဒီးဘၣ်သးအုးတ ယၤဒီး မ့ၢ်တထံၣ်န့ၣ်ဒုး ဖးပျဲၢ်ဟးက့ၤလံ, နမ့ၢ်တထံၣ်န့ၣ်ဒုး ဟးက့ၤတုၤဝဲတဲလီၤဘျီဒုး ဒ်သိးလၢ အဝဲဒၣ် အဖိမုၣ်ဃီန့ၣ် တသ့ၣ်ညါဝဲဒၣ်အဖံဖုဘၣ်, တထံၣ်န့ၣ်ဒုး ဝဲသ့ၣ်ညါဒၣ်လၢအဖံဖုလၢတဂၤအံၤ, ယၤဒီး ကွၢ် တထံၣ်န့ၣ်ဒုးကွၢ်ဒုး တဲဝဲဒၣ်သးကွၢ်နဖိမုၣ်အံၤ, တဲဝဲဒၣ်လီၤသးကညီၤဒိၣ်မး, တဲဝဲဒၣ်မ့ၢ်ဘၣ်မၤဒ်လဲၣ် နီၣ်ထိၣ်လါဒုးဧါ, ကွၢ်ယံာ်ဘျီဒုး ဝဲဘၣ်ဟံးဝဲဒီးနထိၣ်လါန့ၣ်, တထံၣ်န့ၣ်ဒုး အဲၣ်ဝဲဒၣ် အဖိမုၣ်တဂၤဒီးအဖံဖုဒုးဒိၣ်မး, ဝဲက့ၤထီၣ်ဝဲလၢ စီၤပၤဟံၣ်န့ၣ် အလံၤမုၣ် နထိၣ်လါဖိမုၣ်ဂၤဒီးအိၣ်ဝဲဒၣ်ဒီးဖံ ဒီးဖုဖဲန့ၣ်လီၤ. မ့ၢ်တထံၣ်န့ၣ် အိၣ်ဃုာ်ဆိးဃုာ်ဝဲဒၣ် ထီၣ်ဖိနိလံၤကတၢၢ်ဝဲဖဲတၢ်တလိၣ်န့ၣ်လီၤ. တၢ်ဘျုးလီၤဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, အိၣ်ဆူၣ်အိၣ်ချ့ကိးဂၤဒဲး.